ဂ့ၤတဘျီကဒီး ဂိၤမီတကိးဧၢ တက့ၤဘၣ်ဒံးဘၣ် 4 နၣ်ရံၣ်ဘျဲၣ်လံ 4 နၣ်ရံၣ်တခီဘျဲၣ်လံ. ဆိကမိၣ်သး မူခိၣ်မ့ၢ်ယီၤထီၣ်တစဲးဖိနၤ ပှၤတပာ်ဖးယါဘၣ်နၤ, ခဲကီၢ်ကဘၣ်ကၠီၣ်ဒီး phone ဒီး power bank မတၤ နီၢ်ကီၢ်ယတၢ်မၤဒုးဝံၤလံ. ဒီးအဲၣ်ဒိးဟဲပာ်လီၤ, အဲၣ်ဒိးတဲနၢ်ဟူဒုးနၢ်ဟူ ဒီပုၢ်ဝဲၢ်တၢ်ကစီၣ်တခါ မ့ၢ်သရၣ်ဒဲတဲဝဲလံ အပှၤန့ၣ် အါတက့ၢ်လၢအဝဲလူၤဃုတၢ်ကစီၣ် လီၤဆီလီၤဆီကဲအံၤသ့ၣ်တဖၣ်လီၤ. အဃိသတးန့ၣ် လၢ ข่าวสด ပာ်လီၤဝဲဒၣ်နီၤ တဲဝဲဒၣ်လၢကၠီၣ်တဲၣ်ကျီၢ်ကၠါအံၤနၤဧၢ ใหญ่ไปก็เป็นปัญหา เทรนเนอร์ฟิตเนส เทรนเนอร์ฟิตเนสชาวออสเตรเลีย มีขนาดไซส์ 10 นิ้ว แชร์ประสบการณ์ถูกผู้หญิงมองเป็นของเล่น ใช้ชีวิตลำบาก ပှၤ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  တၢ်တခါအံၤ ဖးဖးသူၣ်ကဲးသးကဲးညီ အဲၣ်ဒိးန့ၢ်မးက့ၤန့ၣ် ဝဲဒီးပတၢ် တဲသ့တဲဘၣ်န့ၣ်, နာ်က့ဒုး တၢ်ဟ့ၣ်ယူၢ်ဟ့ၣ်သါဒုး ဂၤမံၤဂၤမျိၤဒုး အကြၢးလိာ်သးကိးမျိၤလီၤ. တဲဝဲဒၣ် ဒိၣ်တလၢဒီးကဲတၢ်ကီတၢ်ခဲနးဒိၣ်မး trainer fitness တဂၤ တၢ်လၢ trainer fitness န့ၣ် အဝဲသိၣ်လိပှၤ မၤဝံၤသ့ၣ်တဖၣ် ပှၤလိာ်ကွဲလီၤဃဲၤပှၤသး ပှၤဒုးအိၣ်ထီၣ်ပှၤဖံးပှၤညၣ်နီၤ. အဝဲဒၣ်မ့ၢ်ပှၤအီစထြ့လယါ အမဲတဘိန့ၣ် တဲဝဲဒၣ်တၢ်ထီတလၢန့ၣ် အလဲၤမၤ 10 ညါန့ၣ် ပှၤလဲၤမၤ 10 မ့ၢ်တၢ်ဂ့ၤဘၣ် ဒီပုၢ်ဝဲၢ်သ့ၣ်နီၤ. တဲဝဲဒၣ် သူအီၣ်တၢ်အိၣ်မူကီကီခဲခဲလီၤ. ပှၤပိာ်မုၣ်ကွၢ်သး ပာ်သးဒ်သိးတၢ်လိာ်ကွဲ, ပာ်သးတၢ်ဒ်သိးတၢ်လိာ်ကွဲ အခီပညီတူၢ်လိာ်ဝဲတဘူၣ်ဘၣ်. ပကတဲမးဒ်န့ၣ်နီၤ. တၢ်တခါမ့မ့ၢ်လၢ ပျ့ၤစံ မီတကါ မီတပူၤ ပျ့ၤစံဒီး လဲၤဟံးထီထီၣ်ကွၢ်ထံၣ်ဧါ, နဲ လဲၤဟံးန့ၢ်ပျ့ၤစံဒီးထီမ့ၢ်သ့ဒီး ဆီတလဲကွၢ်စဲးဖိက့, သနာ်က့ဒီး ပတဲလိာ်ကွဲတၢ်လီၤ အဂ့ၤလံ, ကိးဂၤဒဲး, ကြၢးဒီးကစၢ်ကိးဂၤလီၤ. မၤတဂ့ၤ, မ့ၢ်ဆံးတလၢဒီးတဂ့ၤဘၣ်. တၢ်ယူၤဟ့ၣ်သးဝဲဘၣ်မဲာ်ကိးဂၤဒဲးလီၤ. မ့မ့ၢ်ပှၤအီစထြ့လယါ အ trainer တဂၤအံၤန့ၣ် ပဝဲတၢ်ကီတၢ်ခဲလၢအဂီၢ်ဒီး တၢ်ကစီၣ်ပာ်ဖျါညီဝဲလီၤ. အဝဲဒၣ်ပာ်ဖျါထီၣ်ဝဲအဃိသတးန့ၣ် တၢ်ကစီၣ်ပာ်ဖျါတၢ်ဘူၣ်နီၤ. တဲဒၣ်မ့ၢ်တုၤလၢတၢ် ဖီၣ်ဟုမံဃုာ်လိာ်သးန့ၣ် တဲဝဲဒၣ်နီၤ ပှၤပိာ်ခွါကိးဂၤဒဲးန့ၣ် အတၢ်ဒ်ဒိၣ်န့ၣ် ဒ်အဲၣ်ဝဲ, ဒ်ထီန့ၣ်ဒ်ဂ့ၤ, ဘၣ်ဆၣ်သနာ်က့ တမ့ၢ်လၢ trainer fitness Australia တဂၤဘၣ် တဲဝဲဒၣ်, အဝဲဒၣ်ဘၣ်သဂၢၢ်ဝဲဒီးတၢ်ကီတၢ်ခဲလၢအတၢ်ရးတလၢ တဒ်သိးပှၤတၢ်ဘၣ်အဃိသတးန့ၣ် တၢ်နဟဲအိၣ်လၢယိၤကီၢ်ဒီး ညိလၢပှၤတူၢ်လိာ်နၤတသ့ဘၣ်. ဘၣ်ဆၣ်သနာ်က့ အဆိပီကအိၣ်ဝဲဒၣ် မ့မ့ၢ်လၢကီၢ်လၢ Europe တကပၤမ့ၢ်ဂ့ၤ လၢအကစၢ်ကီၢ်မ့ၢ်ဂ့ၤ အကြၢးဝဲဘၣ်ဝဲကအိၣ် ဆိကမိၣ်ဒ်န့ၣ်နီၤ. မ့ၢ်လၢယိၤကီၢ်တကပၤဒီး အတ okay ဘၣ်နီၤ. အတၢ်န့ၣ် fitness အ trainer တဂၤအံၤန့ၣ် အဝဲဒၣ်န့ၣ် အဖံးတၢ်မၤတၢ်န့ၣ်လၢအကစၢ်ထံကစၢ်ကီၢ်ကဒါယၢၤ ဃုဝဲတဘၣ်ဒံးဘၣ်. မ့မ့ၢ်လၢကီၢ်ကၠီၣ်တဲၣ်ဒီး နးကဒီးကဲးဒီး ပတဲမၤဒ်န့ၣ်နီၤ. တၢ်ကစီၣ် Daily Star နီၤ အမံၤဝဲဒၣ်လၢ ကွၢ်တဖျါလၢၤနီၤ, Kieran John နီၤ, Kieran John အဝဲမ့ၢ်ဝဲပှၤအီစထြ့လယါ အဝဲအမဲာ်တဘိန့ၣ် တၢ်အိၣ်ဝဲဒၣ်အထီန့ၣ် လဲၤမး 10 ဒီး 25 centimeter လဲၤမး 10 မးတကးဘၣ် ဒီး 25 centimeter ဒံး, ဒီးမ့မ့ၢ်လၢတကွီၤဝဲဒၣ်ဒီဘိယဲ ပှၤထိၣ်ဝဲဒၣ်န့ၣ် တၢ်အိၣ်ဝဲဃုလဲၤမး အဒိၣ်န့ၣ်ဒီးပျံၤန့ၣ် ကျီၤဃီၤကဲန့ၣ် ထုးကွံာ်ပျံၤဝံၤဘျီထိၣ်န့ၣ် အိၣ်ဝဲဒၣ်ဃုလဲၤမးဒီး 15 centimeter ဒံး တဲဝဲဒၣ်ဒ်နီၤ. ဒီးပှၤပိာ်ခွါအါဂၤန့ၣ် သူၣ်ကဲသးကဲ အဲၣ်ဒိးန့ၢ်ဝဲဒၣ်ဒ်သိးအီၤ, ဘၣ်ဆၣ်သနာ်က့ John စံးဝဲဒၣ် တကဲထီၣ်တၢ်အဲၣ်ဘၣ် တဲဝဲဒၣ်နီၤ, တဲဝဲဒၣ် အဝဲဒၣ်လၢအဒိၣ်ထဲထဲအံၤညါန့ၣ် ကဲထီၣ်ဝဲဒၣ်သး မၤဟးဂီၤဝဲဒၣ်သးတၢ်သူၣ်မံသးမုာ် သးတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. စံးဝဲဒၣ်ဒ်န့ၣ်, ဒီးအဝဲတဲဝဲဒၣ်ဒ်အံၤ သိးဖျီၣ်ခံဒီး ကတံၤကတူာ်ဘၣ်သးတမုာ်ဘၣ် တဲဝဲဒၣ်နီၤ. ဒီးဖျီၣ်ခံခါန့ၣ် နးဒီးကဲးဒီး မ့ၢ်ပာ်ဒီး ဖျီၣ်ခံခါန့ၣ် ကဲထီၣ်တၢ်ကီတၢ်ခဲလၢသးဂီၢ်ဒိၣ်မးန့ၣ်လီၤ. ဒီးဆါစ့ၢ်ကီး ကပၢၤထီၣ်ဒီးဘျုးစ့ၢ်ကီး အတၢ်န့ၣ်အရးတလၢသ့နီၤ. မ့ၢ်သိးဖျီၣ် မ့မ့ၢ်ကက့ၤဖျီၣ်ခံယ့ဒုးသီၣ်တသ့ဘၣ် တဲဝဲဒၣ် မ့ၢ်သီၣ်န့ၣ် ပှၤဘၣ်သးနးကတၢၢ်လီၤ တဲဝဲဒၣ်နီၤ. ကဲထီၣ်တၢ်ကီတၢ်ခဲလၢတၢ်ကူတၢ်သိးအဂီၢ်ခဲလၢာ်လီၤ တဲဝဲဒၣ် သးတၢ်တခါအံၤန့ၣ် တဲဝဲဒၣ်နီၤ. မ့မ့ၢ်လၢတၢ်ဂၢၢ်ခါဒီး မ့ၢ်လီၤဆံးတစဲးဒီး ကကူညါတစဲး ပှၤတၢ်မ့ၢ်ကိၢ်ထီၣ်န့ၣ် ဘၣ်လံ တဲဝဲဒၣ်နီၤ. မ့မ့ၢ်တၢ်ဂၢၢ်ခါန့ၣ် တၢ်အိၣ်က့ၤက့ 9 လက်မ ဒီး 5 centimeter နီၤ, ကန့ၣ် မ့မ့ၢ်လၢတၢ်ကိၢ်ထီၣ်လၢသးသွံၣ်တဖိထံတဖိသး exercise န့ၣ် အတၢ်ထီန့ၣ်ထီၣ်ဘးညီလၢအလက်မ 10 ညါ, ကဲထီၣ်ဝဲဒၣ် တၢ်သူၣ်တမံသးတမုာ်ဘၣ်လၢသးအဂီၢ်, ဟဲပာ်လီၤတၢ်တဂၤအံၤ မ့ၢ်တၢ်နီၢ်ကီၢ်ဧါ, မ့ၢ်အအဲၣ်ဒိးဝဲဒၣ်လၢ ပှၤကသ့ၣ်ညါခီဧါ, မ့ၢ်တၢ်ဘၣ်အီၤတမုာ်ဘၣ်နီၢ်ကီၢ်ခီဧါ, ကတဲတဘၣ်ယဲဘၣ်တၢ်တခါအံၤနီၤ. ဒီးတဲဝဲဒၣ် ပှၤအါဂၤ ဒီး သးတိဒီးမုၣ်ဖိ ပှၤပိာ်မုၣ်အါဂၤန့ၣ် တၢ်ပာ်သးတၢ်လၢတၢ်လိာ်ကွဲနီၤ, အိၣ်လၢတၢ်ဂဲၤလိာ်ကွဲဝဲဒ်န့ၣ်လီၤ. အခီပညီ တၢ်မုၢ်ဖံးမုၢ်ညၣ် နုၢ်ဖံးနုၢ်ညၣ်ဃီန့ၣ် တန့ၢ်ဘၣ်ဒ်န့ၣ်မး, အတကကဲဝဲတၢ်ကီတၢ်ခဲလၢအဂီၢ်ကဒါယၢၢ်နီၤ. ဒီးတဲဝဲဒၣ် အိၣ်တဘျီတဲဝဲဒၣ် သးအိၣ်ဝဲဒၣ်ဒီး ပှၤပိာ်မုၣ်နီၤ, အိၣ်ဝဲဒၣ်ဒီးတၢ်နုၢ်ဖံးနုၢ်ညၣ်နီၤ, ဒီးအဝဲဒၣ်ကိးဃီၤဝဲဒၣ်အသကိးတဂၤ, ဒီးဟဲကွၢ်ဝဲဒၣ် သးတၢ် နတဲဝဲဒၣ်, အဝဲဒၣ်ထံၣ်ဝဲတဘျီဃီဃီန့ၣ် အတၢ်ဆိကမိၣ်န့ၣ် ဆီတလဲဝဲဒၣ် အသူၣ်တမံအသးတမုာ်ဘၣ်, အဲၣ်ဒိးစံးဝဲဒ်န့ၣ်. ဒီးကၠီန့ၣ် စံးကဒီးဝဲဒၣ်နီၤ, သးတၢ်ပညိၣ်ကွၢ်စိလၢသးဟဲပာ်ဖျါထီၣ်လၢတၢ်ကစီၣ်ကအံၤန့ၣ် တမ့ၢ်လၢသးအဲၣ်ဒိးပတြၢၤ သးအဲၣ်ဒိးပျးသးတၢ်လၢအဒိၣ်အထီတမ့ၢ်ဘၣ် တဲဝဲဒၣ်နီၤ, သးအဲၣ်ဒိးဒုးသ့ၣ်ညါ ဒုးနၢ်ဟူပိာ်ခွါသ့ၣ်တဖၣ် ဘၣ်ဃးလၢ တၢ်တခါအံၤန့ၣ် အကဲထီၣ်ဝဲတၢ် ဘၣ်ဃးမၤဟးဂီၤဝဲဒၣ်နတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. လၢသးတၢ်အိၣ်မူပူၤအံၤ သးသကိးအိၣ်ဝဲဒၣ်သၢဂၤလီၤ လၢသးဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလၢတၢ်ဂ့ၢ်တခါအံၤအဃိ ဒီး တဘျီဃီဃီန့ၣ် တၢ်တဲသးလၢပှၤအါဂၤ ပိာ်ခွါအါဂၤအိၣ်ဒီး တၢ်တူၢ်ဘၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့ ဘၣ်ဃးဝဲဒၣ်လၢ အပျဲၢ်ဖိပျဲၢ်လံၤတခါအံၤသနီၤ, အဃိန့ၣ်တဲတဘၣ်ဘၣ်နီၤ. တနီၤနီၤ တဲဝဲဒၣ် လဲၤအဲၣ်ဒိးဒိၣ်ဒီး လဲၤမၤဒိၣ်ထီၣ်ဝဲ အိၣ်ကလုာ်ကလုာ် မ့မ့ၢ်သးတၢ်ဒီးဟဲဝဲဒၣ်လၢအခီၣ်ထံးခီၣ်ဘိ လီၤတံၢ်လီၤဆဲးန့ၣ်လီၤ တဲဝဲဒၣ်နီၤ. တၢ်ကစီၣ်ဒုးကွဲးဝဲဒၣ်ပှဲၤအံၤလီၤမး, ဒ်သိးတဲန့ၣ်နီၤ, တဲဝဲဒၣ် တၢ်ကီတၢ်ခဲမ့ၢ်အိၣ်ဒ်အံၤန့ၣ် ပတကြၢးလၢမဲာ်ဆှးဘၣ် တဲဝဲဒၣ်နီၤ, ပဘၣ်လဲၤအိၣ်ကသံၣ်သရၣ်ဒီးလဲၤအိၣ်သ့ အခီပညီ အဲၣ်ဒိးတဲဝဲဒၣ်လၢသးတအီၣ်မကြၢးလီၤသးမဲာ်တဘိဘၣ် ခီဖျိလၢအဒိၣ်ဃိတမ့ၢ်ဘၣ်, အတၢ်ကဲထီၣ်တၢ်တအိၣ်ဆူၣ်အိၣ်ချ့ဘၣ်လၢသးအဂီၢ်, ကဲထီၣ်တၢ်ကီတၢ်ခဲတၢ်တံာ်တာ်လၢသးအဂီၢ်ဒိၣ်မး လၢတၢ်ဟူးတၢ်ဂဲၤ တၢ်ဂဲၤလိာ်ကွဲမ့ၢ်ဂ့ၤ, ကတံာ်ကတိၢ်ဘၣ်သးရးဒိၣ်မးန့ၣ်လီၤ. တၢ်အလဲၤမး 10 ကွီၤယဲအံၤ ဃုလဲၤမးဘျီဒီး ပှၤတမ့ၢ်တၢ်ဂ့ၤဘၣ်နီၤ. အဝဲန့ၣ် အဆိဒီးအဆိဒီးတၢ်အိၣ်ဒၣ်ဃီ ဘၣ်ဆၣ်သနာ်က့ အတၢ်ကဲထီၣ်က့ၤတၢ် ကၠီၣ်တဲၣ်ကဝဲအုးအး ကတံာ်ကတိၢ်လၢအတၢ်အိၣ်မူ သူအီၣ်တၢ်အိၣ်မူတညီဘၣ် လၢလဲၤလၢက့ၤလၢဟူးထီၣ်ဟူးလီၤ ပှဲၤထဲကတၢၢ်ပူၤ ပမ့ၢ်တဲလိၤလိၤ န့ၣ်အချံန့ၣ် တၢ်လီၤကစဲးတပူၤလံဒီး မၤကဒီးလၢအဘိတဘိ အလဲၤမး 10 အတကွီၤဃီဃုလဲၤမးဒီး မ့ၢ်လၢ အကစၢ်ကပာ်ဖျါထီၣ်ဝဲဒၣ်လၢတၢ်ကစီၣ်ယဲနီၤ. အဝဲဒၣ်န့ၣ် ဟဲအိၣ်ဖျဲၣ်ထီၣ်တၢ်အံၤ အကဘၣ်တဲဝဲဒၣ်လၢအဘူၣ်အကၣ်ဒၣ်ဝဲလီၤနီၤ. မ့ၢ်တဲဒ်သိးပှၤတနီၤနီၤတဲဝဲဒၣ် နဘူၣ်က့ၤကၣ်ဂ့ၤလံ နတလိၣ်ဟဲပာ်ဖျါထီၣ်လၢတၢ်ကစီၣ်ဘၣ် အိၣ်အဃိဒိ ပှၤအဲၣ်ဒိးဒ်သိးနရၣ် ပှၤတၢ်တအိၣ်ယၤန့ၣ်ဘၣ်. မ့ၢ်ယဲဒၣ်ဒုးဘၣ်လံနီၤ, တမီၢ်ဟဲဒီးကြၢးဒီးကစၢ်ပူၤလီၤ, တလီၤကီးလၢအဒိၣ်လၢၤဘၣ်, တလီၤကီးလၢအထီလၢၤဘၣ်. တၢ်ဟဲယူၤဟ့ၣ်သါပှၤ တၢ်တ့လီၤပာ်လီၤပှၤ တမီၢ်အံၤဒီးဘၣ်လံ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.